အိၣ်ဆူၣ်သးဖှံကိးဂၤဒဲး, ထံၣ်လီၤကဒီးသးအသီတဘျီကဒီး, တနံၤညါအံၤဟီန့ၣ် ပကဟဲတဲပၠးတၢ်ဂ့ၢ်လၢ အဘၣ်ဃးဝဲဒၣ်ဒီး ကညီဖိအကျါ ဒီးကီၢ်ပယီၤပူၤန့ၣ် ဘၣ်ဒီး ကသံၣ်ကသ့ၣ် ကသံၣ်မူၤဘှီးလၢအမ့ၢ်ကသံၣ်ပျုၢ်တခါအံၤန့ၣ်နီၤ, တၢ်စူးကါအီၤအါထီၣ်ထဲလဲၣ်ဒီးလၢအဘျးစဲဒီးတၢ်ကရၢကရိသ့ၣ်တဖၣ်ဆံးအါလဲၣ်ဒီး အဘျးစဲဒီးတၢ်ကရၢကရိမိၢ်ပှၢ်လၢ KNU န့ၣ်ဒ်လဲၣ်ဒီး KNU ခီန့ၣ် အဝဲပကတဲလၢ အ policy အိၣ်ဒ်လဲၣ်အဃိန့ၣ် ပကတဲတကိးတဟါညါအံၤနီၤ. ဒီးအဃိန့ၣ် တၢ်လၢယကသံကွၢ်န့ၣ်အဆိကတၢၢ်န့ၣ်ဒၣ် ဘၣ်ဃးဝဲဒၣ်ဒီးလၢ ကသံၣ်ကသ့ၣ် ပကိးလၢကသံၣ်ကသ့ၣ် ကသံၣ်ပျုၢ်တခါန့ၣ်လၢ နစးထီၣ်သ့ၣ်ညါလၢ ကအိၣ်ထီၣ်လၢနံၣ်မတၤလဲၣ် နဆိကမိၣ်န့ၣ် လၢပၢၢ်ထီၣ်လၢပသ့ၣ်ညါလၢပှၤကိးထီၣ်ကသံၣ်ကသ့ၣ်လံန့ၣ်လၢ နံၣ်မတၤလဲၣ်. တၢ်န့ၣ် ပမ့ၢ်က့ၤဒီးအဒၣ်အံၤလၢကသံၣ်ကသ့ၣ်ပၢၢ်ထီၣ်လၢပသ့ၣ်ညါပနၢ်ဟူဘၣ်မး, အကဲ ဖဲန့ၣ်ခါန့ၣ် ပှၤတကိးနီၢ်ဆိလၢကသံၣ်ကသ့ၣ်ဧါ ပနၢ်ဟူလၢယိၤကီၢ်န့ၣ် ပကိးလၢယဘး, ယမးဒီး ယဘးဒီး ကိးဒ်န့ၣ်, နာ်က့န့ၣ် ပသ့ၣ်ညါဆိကတၢၢ်ဖဲ အဝဲန့ၣ်ကီၢ်သူလ့ၤ စးထီၣ်မၤသ့ၣ် ဖဲအဝဲသူမှဲနံၤန့ၣ်လၢ အဝဲန့ၣ်ယိၤ ကၠီၣ်တဲၣ်အပှၤရၢန့ၣ်သး ဟဲမၤသ့ၣ်ဘၣ်ကါဖးဒိၣ်ကစၢ်ရၢန့ၣ် အအီဝဲဒၣ်ကသံၣ်ကသ့ၣ်လၢကိးမံန့ၢ် လီၤန့ၣ်ဒီး အဝဲန့ၣ် အမၤတၢ်ဒီနၤဒီနၤကဲ ဒီနံၤဒီနၤကဲမး, အဝဲန့ၣ် ကဘၣ်ဖဲ 80 ဘျဲၣ်ဒီး 87, 88, 89 ဖဲန့ၣ် အဘူးတ့ၢ်န့ၣ် ပသ့ၣ်ညါန့ၣ် ဘၣ်သ့ၣ်သ့ၣ်ကဆိန့ၢ်န့ၣ်မး, ဟဲတတုၤလၢပအိၣ်လၢၤဘၣ်, ဟဲတတုၤလၢပအိၣ်လၢၤ နာ်က့ပနၢ်ဟူဝဲ ဆၢကတီၢ်ဖဲန့ၣ်လီၤ. နတၢ်သ့ၣ်ညါတလီၤန့ၣ် တၢ်လၢကသံၣ်ကသ့ၣ်ခါန့ၣ် ပှၤသူဝဲလၢကီၢ်ဆၢလၢကီၢ်ကၠီၣ်တဲၣ်ဒီးကီၢ်ပယီၤပူၤအါမး, နသ့ၣ်ညါလၢအဟးထီၣ် အတၢ်လီၢ်အဆိကတၢၢ်အါကတၢၢ်န့ၣ် ကဟးထီၣ်ဖဲလဲၣ်. ကၢ်သိးလၢဝဲန့ၣ် တၢ် ပတဲလၢပမ့ၢ်က့ၤကွၢ်ဒၣ်လၢတၢ်အိၣ်သးတကတီၢ်ဖီခိၣ်န့ၣ်ဒီး ပသ့ၣ်ညါလၢအါတက့ၢ်န့ၣ် အဟဲဝဲဒၣ်လၢ ဝဲန့ၣ်ကီၢ်ပယီၤလၢထးခီတပၤမး, အကဲဘၣ်တၢ်သ့ၣ်ညါလၢညါပှၤတ့တၢ် ကၢ်သိးဝဲန့ၣ် ပှၤလၢအမၤကၤ တၢ်သ့ၣ်တဖၣ်န့ၣ် အါတက့ၢ်ပနၢ်ဟူအါလၢဝးသ့ၣ်မတၤသ့ၣ်တၢ်လီၢ်သ့ၣ် လၢဝဲန့ၣ် ယိၤဒိၣ်ကီၢ်စဲၣ်လၢန့ၣ်ပၤလီၤမး အါတက့ၢ်ယါန့ၣ် လၢပအိၣ်ဟီၣ်ကဝီၤတပၤန့ၣ် လၢကီၢ်သူလ့ၤဟီၣ်ကဝီၤန့ၣ် တၢ်တ့တၢ်မၤတအိၣ်ဘၣ်, နာ်က့ဒီးဖဲ 90 ဘျဲၣ်အလီၢ်ခံ ဖဲပှၤကညီလီၤဖး DKBA ဒီး KNU လီၤဖးဝံၤလီၤန့ၣ် အကဲ ဟဲအါထီၣ်က့ၤလၢကညီကီၢ်ဆၢတပၤမး, အိၣ်ဝဲဒ်န့ၣ်လီၤ ပသ့ၣ်ညါန့ၣ်. ကဲနသ့ၣ်ညါဘၣ်စ့ၢ်ကီးလၢပှၤကညီဖိအကျါန့ၣ် ဘၣ်ဃးဒီး တၢ်သူကသံၣ်မူၤဘှီးလၢပကိးလၢကသံၣ်ကသ့ၣ်တခါအံၤန့ၣ် လၢတၢ်ဆါတၢ်ပှ့ၤအီၤဒီးတၢ်သူအီၤန့ၣ် အကအါထီၣ်လၢနံၣ်မတၤလဲၣ်ဒီးအမျးက အါထီၣ်ဆံးအါလဲၣ် ခဲကနံၣ်န့ၣ်. မ့မ့ၢ်လၢပသ့ၣ်ညါန့ၣ်ဒီး အါထီၣ်ဝဲဒၣ်လၢ အတၢ်ဘၣ်ထွဲလၢ အဘၣ်ဂံၢ်ဂူာ်တုၤလၢဝဲန့ၣ် ပအိၣ်လၢထံဆၢကီၢ်ဆၢ ပတဲလၢကညီဒီကလုာ်စၢဖှိၣ်ကရၢအဘၣ် ဝဲန့ၣ် ပတဲလၢန့ၣ် အဘၣ်ဟံးထီၣ်ဖီၣ်ထီၣ်ကသံၣ်မူၤဘှီးတၢ်ဂ့ၢ်န့ၣ် လၢ 2000 ဝဲန့ၣ် 2000, 2001, 2002 လၢန့ၣ်မး, ကဲဝဲဘၣ်မနုၤလဲၣ်န့ၣ် ပကစၢ်သိးပသ့ၣ်ညါန့ၣ် ဘၣ်လဲၣ်န့ၣ် ဖဲန့ၣ်န့ၣ် ဝဲပမ့ၢ်က့ၤဆိကမိၣ်ဒၣ်မး ကၠီၣ်တဲၣ်အတၢ်ဟဲ ကၠီၣ်တဲၣ်အသုးလီၤဆီ ပကိးလၢကဲဝဲအ commando သး အလူၢ်ဖ့စ့ရၣ်န့ၣ် စးထီၣ်ဟဲ မၤသကိးတၢ်ဒီးကီၢ်သူလ့ၤအါထီၣ်လၢ ဒီးဝဲန့ၣ်မတၤလဲၣ် မၤစၢၤကီၢ်သူလ့ၤလၢ တၢ်စုကဝဲၤမ့ၢ်ဂ့ၤ တၢ်ဖိတၢ်လံၤသ့ၣ်အါထီၣ်ခီဖျိလၢအဝဲသ့ၣ်န့ၣ် အဝဲန့ၣ် အအိၣ်ဒီးအ policy ကၠီၣ်တဲၣ်ပဒိၣ်န့ၣ်အိၣ်ဒီး policy လၢကမၤဟးဂီၤဝဲဒၣ်ကသံၣ်မူၤဘှီးလၢအဟဲ ဃီဒၣ်လၢဟဲခီဖျိလၢကီၢ်ဆၢအံၤအဖီခိၣ်န့ၣ် အဟဲဝဲဒၣ်ပာ်ဂံၢ်ပာ်ဘါဒီး KNU လီၤန့ၣ် ပမ့ၢ်တဲတၢ်ကတိၤလၢန့ၣ် အကဲဝဲ စးထီၣ်လၢ 2000 ဒီးအဝဲအလီၢ်ခံလီၤ. ထၣ်စ့ထီၣ်ဝံၤအလီၢ်ခံ ထၣ်စ့ထီၣ်ဝံၤအလီၢ်ခံန့ၣ် အကဲဝဲအိၣ်ဝဲဒ်န့ၣ်မး. ညါန့ၣ် တၢ်သံကွၢ်နၤ ဘၣ်ဃးလၢ ကသံၣ်ကသ့ၣ်တခါအံၤန့ၣ် ပသ့ၣ်ညါဝဲလၢပပှၤကညီဖိကျါန့ၣ် အအိၣ်ထီၣ်ဝဲဒၣ်အါမးစ့ၢ်ကီးအဃိန့ၣ် လၢတၢ်ကရၢကရိန့ၣ် အိၣ်ထီၣ်တဖုတဖုတဖုကျါ ပသ့ၣ်ညါဝဲစ့ၢ်ကီးလၢညါန့ၣ် DKBA ဖးထီၣ်နီၤ. ကဲဘၣ်ဃးဒီး အဝဲသ့ၣ်လၢတၢ်ကရၢကရိဟဲအိၣ်ဒီးအလီၢ်ခံတဖုဘၣ်တဖုန့ၣ် တၢ်ဘျးစဲလိာ်သးဒီး ကသံၣ်မူၤဘှီးလၢအမ့ၢ်ဝဲကသံၣ်ကသ့ၣ်တခါဆံးအါလဲၣ်, ဒီးအဝဲသ့ၣ်န့ၣ် မ့ၢ်တဲလၢနၢ်ပၢၢ်ညီန့ၣ် အဝဲသ့ၣ်န့ၣ်မ့ၢ် အမၤဆါဝဲညီ ကိၢ်ကူညီဝဲန့ၣ် တုၤလၢမံၤဟးဂီၤသၣ်ဟးဂီၤန့ၣ် အအိၣ်က့ၤဧါဒီးလၢ အဝဲသ့ၣ် အဟီၣ်ကဝီၤပူၤန့ၣ် ကၢ်သိးအပှၤကမျၢၢ်ဖိသူတၢ်သ့ၣ်မနုၤသ့ၣ်န့ၣ် အတြီဆၢဝဲတုၤလီၤတီၤလီၤအတၢ်အိၣ်ယၤ အဝဲဖဲ ပမ့ၢ်က့ၤတဲဒၣ်မး ဝဲန့ၣ်ကီၢ်ဆၢ ထံဆၢကီၢ်ဆၢဝဲ ကသံၣ်ကသ့ၣ်တၢ်ဂ့ၢ်ကီန့ၣ် ဟဲက့ၤစးထီၣ်သးဖဲ ဝဲန့ၣ် DKBA အိၣ်ထီၣ်ဝံၤလီၤ ဟဲက့ၤဆီလီၤသးဖဲသူမှဲနံၤန့ၣ်မး, ဖဲန့ၣ်လီၤဒ်န့ၣ် ကဲဝဲဟဲအိၣ်ထီၣ်သးကန့ၣ်လီၤ ကၠီၣ်တဲၣ် ပ ဂၤဘၣ်မူဘၣ်ဒါသ့ၣ်တဖၣ်န့ၣ် တိာ်သူၣ်ပာ်သးလၢတၢ်ဂ့ၢ်ခါအံၤ ကဲထီၣ်တၢ်ဂ့ၢ်ကီလၢအဝဲသ့ၣ်အကမျၢၢ်အဂီၢ်လီၤန့ၣ် အဝဲသ့ၣ် ဖဲအဝဲန့ၣ် Thaksin ထီၣ်ဘျီန့ၣ် အဝဲသ့ၣ်ပတဲလၢအိၣ်ဒီးအ policy တခါလၢ ကမၤလီၤမၢ်ဝဲဒၣ်ကသံၣ်မူၤဘှီးဒီးအဂ့ၢ်အဃိန့ၣ်ဒီး ပတဲလၢန့ၣ် အဝဲ ဟဲဘၣ် အဝဲန့ၣ် ဟဲဘၣ်ထွဲဃုာ်ဒီးပပှၤကလုာ်လၢအတၢ် ပမၤ KNU မး အတၢ်အိၣ်ဆၢထၢၣ်ဖဲကီၢ်ဆၢအံၤန့ၣ်မး အအိၣ်ကန့ၣ် ဘၣ်မနုၤလဲၣ်န့ၣ် ပသ့ၣ်ညါလၢဖဲန့ၣ်အဆၢကတီၢ်န့ၣ် အကဲဝဲ အဝဲန့ၣ်လၢ DKBA ဟီၣ်ကဝီၤန့ၣ် အကဲမုၢ်ကျိၤဝဲၤကွာ်အဂၤတအိၣ်ဘၣ်. ဝံၤလီၤန့ၣ် အဝဲသ့ၣ်က့ၤမၤသကိးတၢ်ဒီးပယီၤ ဒီးပယီၤ ပတဲလၢပယီၤသုးန့ၣ် အဝဲသ့ၣ် အတၢ် ပတဲလၢအတၢ်ရဲၣ်တၢ်ကျဲၤအိၣ်တခါန့ၣ်န့ၣ် နမ့ၢ်တမၤထံရူၢ်ကီၢ်သဲးဘၣ်န့ၣ်န့ၣ် အကဲဝဲနကမၤတၢ်ဂ့ၢ် အဝဲန့ၣ် စံးဘှါယ့အခီပညီန့ၣ် လၢတၢ်အခီပညီအတဖိဒီးသဲစးထဲလဲၣ်ထဲလဲၣ်န့ၣ် ဟ့ၣ်အခွဲးဒီး ဖဲန့ၣ်ကတီၢ်န့ၣ် ပမ့ၢ်တဲန့ၣ် အကဲဝဲကညီဖီၣ်စုကဝဲၤ အဝဲန့ၣ်န့ၣ် အကဲဝဲ န့ၢ်ကျိၣ်န့ၢ်စ့ညီန့ၣ် အိၣ်ဝဲဒၣ်လၢ ပတဲလၢတၢ်မၤကၤကသံၣ်ကသ့ၣ်ခါန့ၣ် အိၣ်အဃိန့ၣ်ဒီး ပတဲလၢန့ၣ် ဒ်သိးလၢညါ DKBA ခိၣ်နၢ်တနီၤ အဒိန့ၣ် ဒ်သိးအဝဲန့ၣ် သုးခိၣ်နခါမူသ့ၣ်မတၤသ့ၣ် ဖဲတုၤလၢကၠီၣ်တဲၣ်သ့ၣ်ထုးထီၣ်တၢ်ကလုၢ်လၢဘၣ်ဖီၣ်သ့ၣ်မတၤသ့ၣ် တၢ်န့ၣ်အိၣ်မး အကဲဝဲ ဝဲလၢဝဲန့ၣ် တၢ် ပတဲအိၣ်သးတကတီၢ်ဖီခိၣ်န့ၣ်အိၣ်ဝဲဒ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢ ပှၤတနီၤနီၤန့ၣ် အဝဲဘၣ်သးတဲဝဲဒၣ်လၢ KNU အခိၣ်နၢ်ကျါန့ၣ် အဝဲပကတဲလၢ အတပူၤဖျဲးဒီးကသံၣ်ကသ့ၣ်တခါအံၤဘၣ်ဒီး အဲၣ်ဒိးတဲလၢ KNU န့ၣ် အဝဲ အတၢ်ကရၢကရိန့ၣ် အမၤဝဲကသံၣ်ကသ့ၣ်တခါက့ၤ ဒီးမ့မ့ၢ်လၢနဲတခီန့ၣ် အဒိန့ၣ် နထံၣ်ဘၣ်လၢ အဒိန့ၣ် KNU လၢကနအိၣ်ဝဲလၢအပူၤန့ၣ် အဝဲသ့ၣ်န့ၣ် အ policy အိၣ်ကးဒ်သိးလၢအမၤကသံၣ်ကသ့ၣ်မ့ၢ်ဂ့ၤ လၢညါဒီးလၢခဲအံၤန့ၣ် လၢနသ့ၣ်ညါထွဲကးဒီးလၢ KNU အ policy လၢဘၣ်ဃးတၢ်တြီဆၢမ့ၢ်ဂ့ၤဒီးတၢ်မၤကသံၣ်ကသ့ၣ်ခါန့ၣ် အအိၣ်ထဲလီၤလဲၣ်လၢနသ့ၣ်ညါထွဲ အကဲဝဲဒၣ် နက့ၤတဲခဲမးဒီး နသံကွၢ်ယၤတၢ်သံကွၢ်က့ၤသ့ၣ်နီၣ်မ့ၢ်ဂ့ၤ နတဲန့ၣ်လၢပပှၤကမျၢၢ်အကျါန့ၣ် အကဲဝဲဒၣ်ပှၤမၤကသံၣ်ကသ့ၣ်အိၣ်ထဲလဲၣ် အိၣ်ဧါ ပှၤသူအိၣ်ဧါယၤန့ၣ် အဝဲပမ့ၢ်တဲဒီး ပပှၤကညီကီၢ်သူလ့ၤဟီၣ်ကဝီၤမး မ့မ့ၢ်လၢကဆၢကလိကျါလၢဝဲန့ၣ် လၢပှၤလၢသုးက့ယဲၢ်ကဆၢကျါ လၢသုးက့သၢ လၢသုးက့ခံပၤသ့ၣ်န့ၣ်ဒီး ပမ့ၢ်တဲလၢတအိၣ်ဘၣ်န့ၣ် ဝဲသ့လီၤမး သုးက့တၢ လၢဝဲန့ၣ်ကဆၢကျါတပၤတအိၣ်ဘၣ်. နာ်က့မ့မ့ၢ်လၢဟဲက့ၤလီၤလၢသုးက့တၢလၢတၢ်ဖီလာ် ဒီးအဝဲလၢသုးက့နွံဟီၣ်ကဝီၤ သုးက့ဃုဟီၣ်ကဝီၤဒီး အကဲဝဲ ပတဲဟီၣ်ကဝီၤလၢ ဝဲ KNU တၢ်ကရၢကရိယီၢ်တန့ၢ် ဝဲန့ၣ် 100% ရၢန့ၣ်ဒီး အိၣ်အဝါလီၤမး အကဲဝဲဒၣ် ပှၤဆါအိၣ် ပှၤအီအိၣ် ဒီးပှၤဆါလၢခူသူၣ်ခူလံၤအိၣ် ဒီးပှၤဆါလၢ အိၣ်ဒီးအဟံး အန့ၢ်တၢ်စိတၢ်ကမီၤခူသူၣ်ဒီးဆါဝဲအိၣ်မး အကဲဝဲဒ်န့ၣ် ဒီးနသံကွၢ်ယၤတၢ်သံကွၢ်လီၢ်ခံတထံၣ်န့ၣ် ဘၣ်ဃးလၢ KNU န့ၣ် အပှၤမၤအိၣ်ဧါ မ့မ့ၢ်ဧါန့ၣ် အ policy လၢဘၣ်ဃးဒီးကသံၣ်မူၤဘှီးန့ၣ်န့ၣ် အိၣ်ဝဲဒ်လဲၣ်န့ၣ် ပမ့ၢ်တဲတၢ်ကတိၤလၢန့ၣ် KNU န့ၣ် အကဲဘၣ်ဃးလၢကသံၣ်မူၤဘှီးန့ၣ် အဝဲသ့ၣ် အအိၣ်ဒီးတၢ်သိၣ်လိသီလီၤတံၢ်လီၤဆဲးလၢကဘၣ်မၤဟးဂီၤ ဝံၤလီၤန့ၣ် တဘၣ်မၤ ကၤကသံၣ်မူၤဘှီးဝဲအံၤဘၣ်, ဒီးတဟ့ၣ်ဂံၢ်ဟ့ၣ်ဘါဝဲကမျၢၢ်နီတဂၤလၢ ကသူဘၣ် ကမၤကၤဘၣ် အိၣ်ဝဲဒ်န့ၣ်မး. ဘၣ်မနုၤလဲၣ်န့ၣ် ဝဲ KNU န့ၣ် အကဲဝဲဆီလီၤအသးန့ၣ်လၢကီၢ်ဆၢ, ဒီးဒိးသန့ၤအသးလၢကီၢ်ကၠီၣ်တဲၣ်ဟီၣ်ကဝီၤဘၣ်ပှ့ၤဒၣ် ဝဲဒၣ်လဲာ် တၢ်လိၣ်တၢ်လဲၤလၢကီၢ်ကၠီၣ်တဲၣ်ဘၣ်အဃိန့ၣ်ဒီး အမ့ၢ်မၤဘၣ်ဘျးအသးဒီးတၢ်တခါအံၤ တၢ်န့ၢ်စ့ညီလၢဝဲတၢ်မၤကၤကသံၣ်မူၤဘှီးခါအံၤန့ၣ်န့ၣ် အဝဲသ့ၣ်တၢ်အိၣ်ဆၢထၢၣ်န့ၣ်လၢဝဲကီၢ်ဆၢန့ၣ် ဖးကီညါမး. ဘၣ်မနုၤလဲၣ်န့ၣ် ခီဖျိလၢ KNU န့ၣ် အိၣ်ဒီးအတၢ်ဝဲန့ၣ် ပတဲလၢန့ၣ် အတၢ်ဆၢတဲာ်ဒီးအတၢ်သိၣ်တၢ်သီလီၤတံၢ်လီၤဆဲးလၢ ကသံၣ်မူၤဘှီးန့ၣ် တၢ်တဘၣ်မၤဘၣ်အဖီခိၣ်န့ၣ်ဒီး ကၠီၣ်တဲၣ်န့ၣ် အါ ပာ်ဂံၢ်ပာ်ဘါအဖီခိၣ်န့ၣ်ဒီး ပမ့ၢ်တဲလၢညါန့ၣ်န့ၣ် ဒ်သိးလၢ အဝဲန့ၣ် ပတဲလဲၣ် ကီၢ်သူလ့ၤဒီးအဝဲန့ၣ် DKBA သ့ၣ်ခးလီၤသးန့ၣ် ဘၣ်ဃးလၢ ကၠီၣ်တဲၣ်အတၢ် pressure လၢဘၣ်ဃးလၢတၢ်မၤဟးဂီၤကသံၣ်မူၤဘှီးခါအံၤ ပၣ်တပူၤမး အကဲအိၣ်ဝဲဒ်န့ၣ် အဃိန့ၣ်န့ၣ်ဒီး အကဲဝဲန့ၣ်ဒ် ပှၤ ပမ့ၢ်တဲလၢဝဲန့ၣ် KNU အဝဲန့ၣ်အမၤကၤကသံၣ်ကသ့ၣ်ဒီး အဝဲန့ၣ်လ့ၤတက့ၤတအိၣ်ဘၣ်. နာ်က့ဒီးလၢပှၤဘၣ်မူဘၣ်ဒါလၢတၢ်ဖီလာ်လၢ ခူသူၣ်ခူလံၤ အဝဲန့ၣ် ပူၤဂၤပူၤဂၤဒီး တအိၣ်ဒီးပတဲတသ့ဘၣ်မး အဝဲန့ၣ်အိၣ်သ့လီၤမး အကဲဝဲဘၣ်မနုၤလဲၣ်န့ၣ် တၢ်ပှၤကညီတဂၤတဂၤတဒ်သိး နာ်က့န့ၣ် ပမ့ၢ်တဲတၢ်ကတိၤလၢအဝဲန့ၣ် အ point ဟါန့ၣ်န့ၣ် KNU အ policy လၢမၤကၤကသံၣ်သ့ၣ်တအိၣ်ဘၣ်, တမၤကၤဘၣ်, တဟ့ၣ်ဂံၢ်ဘါဝဲဘၣ်, ဒီးတဝဲတၢ်သူဂီၤစ့ၢ်ကီးန့ၣ် အဝဲတဟ့ၣ်ဂံၢ်ဝဲဘၣ်, ဒီးပှၤလၢအမၤကၤသ့ၣ်တဖၣ်န့ၣ် အဝဲသ့ၣ်ဖီၣ်ဝဲ, ဒီးပှၤလၢအသူဝဲသ့ၣ်တဖၣ်ဒီးဖီၣ်ဝဲ, ဒီးဟ့ၣ်ဝဲတၢ်ကမၣ်, အဝဲအိၣ်ဝဲဒၣ်ဒ်န့ၣ်မး, နာ်က့ဒီးဒုး ပမ့ၢ်တဲလၢအကဆှီလၢ ခီပညီန့ၣ် အပူၤဒီးတၢ်မၤသ့ၣ်အံၤဒုး ကဲဝဲဒၣ်လၢတၢ်ဖီလာ်လၢပှၤ individual ဒုး အဝဲန့ၣ်ဒုး အဝဲန့ၣ် ပတဲတသ့စ့ၢ်ကီးဘၣ်မး အိၣ်ဝဲမး. ပမ့ၢ်အဲၣ်ဒိးတဲန့ၣ် မ့မ့ၢ်အ policy တအိၣ်နာ်က့လၢ ခိၣ်နၢ်အါဂၤမ့ၢ် ပှၤကမျၢၢ်အါဂၤမ့ၢ်အကျါဒီး ကယီဘံဘူသးကမၤခူသူၣ်တၢ်ကအိၣ်ဝဲသ့ၣ်သ့ၣ်. နာ်က့ခိၣ်နၢ်အဒိၣ်ထီလၢအ policy ယါန့ၣ်ဒုးတအိၣ်ဘၣ် အမၤတအိၣ်ဘၣ်မး. ကဲ မ့ၢ်ညါပထံၣ်ဘၣ်စ့ၢ်ကီးဖဲ သုးက့နွံပူၤမ့ၢ်ဂ့ၤ ဖဲပကတဲလၢသုးကလီၢ်ခိၣ်သ့ၣ်မ့ၢ်ဂ့ၤနီၤ အဝဲသ့ၣ်ဒွဲၣ်အူဝဲကသံၣ်ကသ့ၣ်တခါန့ၣ်န့ၣ် အါမးပထံၣ်ဘၣ်န့ၣ် လၢအကကွဲၢ်ကွဲၢ်ဟိန့ၣ် အကဲဝဲကသံၣ်ကသ့ၣ်ဟါန့ၣ် လၢနတၢ်သ့ၣ်ညါထွဲတလီၤန့ၣ် အအိၣ်ဟဲန့ၢ်ကျဲကသ့ဖဲလဲၣ်ဃီလဲၣ်, အိၣ်ဟဲန့ၢ်လၢဝးကီၢ်ဧါ, ကအိၣ်ဟဲန့ၢ်လၢကီၢ်ဆၢဖဲလဲၣ်တပၤဒီး အဟဲကျဲန့ၣ် ဘၣ်မနုၤ လၢခံလၢပျၢၤပတထံၣ်လၢ ပတဲလၢ KNU န့ၣ် အဝဲဖီၣ်န့ၢ်ဝဲကသံၣ်သ့ၣ်အါအါဂီၢ်ဂီၢ်ထဲန့ၣ်ဘၣ်, အအိၣ်ဒီးအိၣ်မးဖဲလၢအကလးဖိကလီၢ်ဖိဝဲဘၣ်ဒဲးဘၣ်ဒါန့ၣ် လၢဟဲထီၣ်လၢဒီဒူၣ်ဒီဒူၣ်ယါပတထံၣ်အဃိန့ၣ် နဆိကမိၣ်ကဟဲကျဲဖဲလဲၣ်ဃီလဲၣ်, အဘျးစဲဒီးလၢပှၤဘၣ်မူဘၣ်ဒါယါန့ၣ် ကအိၣ်သ့က့ဧါ. မ့မ့ၢ်လၢ KNU တၢ်ကရၢကရိလၢအဘျးစဲတအိၣ်ဘၣ်, အကဲဝဲအ policy တအိၣ်ဘၣ်မး, ပှၤအါဂၤဒုးကတဲလၢ KNU ခိၣ်နၢ်တၢ်ဘျးဘျးစဲကအိၣ်ဒီး နာ်က့ဒီး မ့မ့ၢ်ယၤတဂၤထံၣ်ဒုးတအိၣ်ဘၣ်မး, ဘၣ်လဲၣ်န့ၣ် လၢပအိၣ်အခါလံၤလံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် အကဲဝဲ တၢ်ပတဲလဲၣ်န့ၣ် တၢ်ပာ်ဝဲဒၣ်လၢတၢ်ဂ့ၢ်ကီဖးဒိၣ်တခါလၢ ခီပညီန့ၣ် တၢ်ကဘၣ်တြီမး အကဲဝဲ တၢ်တဘၣ်မၤဘျးဘျးသးနီတဂၤဘၣ် ခိၣ်နၢ်ဒိၣ်တုၤလၢအဆံးမး, နာ်က့ဒီး လၢကညီကီၢ်စဲၣ်ဟီၣ်ကဝီၤ လၢပ KNU ဟီၣ်ကဝီၤန့ၣ် ဟီၣ်ကဝီၤန့ၣ် ပယီၢ်ခဲလၢာ်န့ၣ် အဝဲန့ၣ် တန့ၢ်ဘၣ်မး, ဒီးကညီဖီၣ်စုကဝဲၤအဂၤဒီးအိၣ်မး, ပှၤလၢအမၤကၤအိၣ်, ဒီးဟီၣ်ကဝီၤတနီၤနီၤန့ၣ်န့ၣ် ပှၤမၤကၤကသံၣ်ကသ့ၣ်န့ၣ် ကညီပတဲလၢ KNU မး, အကဲဝဲဒၣ် အပှၤဘၣ်မူဘၣ်ဒါန့ၣ်သ့ၣ်ညါ, နာ်က့ဒီးဘၣ်ထွဲဒီး တၢ်ဖီၣ်စုကဝဲၤ ကညီဖီၣ်စုကဝဲၤကရူၢ်အဂၤအခါအဃိန့ၣ်ဒီး နကလဲၤဟံးဂ့ၢ်ဝီလီၤတံၢ်လီၤဆဲးန့ၣ် နမၤတသ့ဘၣ်မး. အဃိန့ၣ်ဒီး မ့မ့ၢ်လၢနတဲ မ့ၢ်ကလၢပှၤဒွဲၣ်အူဝဲဒၣ်ဖဲ ကီၢ်သူလ့ၤဟီၣ်ကဝီၤ ကသံၣ်မူၤဘှီးအခါမး အဟဲအကျိၤကွၢ်လီၤတံၢ်လီၤဆဲးဒီး ပတသ့ၣ်ညါလီၤတံၢ်ဘၣ်. သနာ်က့ဒီး လၢညါဒီး ဘၣ်ဃးလၢကသံၣ်မူၤဘှီးန့ၣ် အါတက့ၢ်ပှၤတ့ဝဲဒၣ်လၢဝးအတၢ်လီၢ်လီၤန့ၣ် ပှၤဆှၢလီၤမး. သနာ်က့ဒီးလၢ ခံန့ၣ် ဖဲကညီကီၢ်စဲၣ်ပူၤန့ၣ် ပှၤတ့ဝဲအိၣ်မး အကဲဝဲဒၣ်တမ့ၢ်လၢ အနီၣ်ဂံၢ်နီၣ်ဒွးဖးအါဘၣ်သ့ၣ်ဒီး တၢ်ဆါတၢ်ပှ့ၤန့ၣ် ပမ့ၢ်တဲန့ၣ် ဖဲသုးက့နွံဟီၣ်ကဝီၤအဘူးတၢ်လၢတၢ်လဲၤခီဖျိမး အကဲလူၢ်ပျဲၢ်ကီၢ်ဆၣ်ဟီၣ်ကဝီၤမ့ၢ် တန့ဆါကီၢ်ဆၣ်ဟီၣ်ကဝီၤမ့ၢ်ဂ့ၤ အကဲဝဲဒၣ်ဒူယီၢ်ကီၢ်ဆၣ်ဟီၣ်ကဝီၤမ့ၢ်ဂ့ၤ ပှၤမၤတၢ်ယါန့ၣ် အိၣ်ဒီဒူၣ် ပှၤဆါဝဲအိၣ်ဒီဒူၣ်မး. နာ်က့လၢအဂီၢ်မုၢ်ဂီၢ်ပၤလၢတၢ်ကဆှၢဆူ ကီၢ်ကၠီၣ်တဲၣ်ယါန့ၣ်ဒီး မ့မ့ၢ်လၢပှၤကညီဖိကျါလၢအကဲဝဲပှၤကမျၢၢ်ကျါဒီး အထီၣ်ဘးထဲန့ၣ်တအိၣ်ဘၣ်မး. အကဘၣ်ထွဲဒီးတၢ်ကရၢကရိလၢဝဲ ကညီဖီၣ်စုကဝဲၤအဂၤလီၤမး. မ့မ့ၢ် KNU ဒီး ရှင်းလီၤတ မ့ၢ်ဝဲ ပယအဲၣ်ဒိးတဲန့ၣ် အကဲဝဲ အဝဲ policy လ့ၤတက့ၤတအိၣ်ဘၣ်မး ခီပညီလၢတၢ်မၤဘျးသးဒီးအဝဲကသံၣ်မူၤဘှီးန့ၣ် ကဲ မ့ၢ်ယါန့ၣ်ခဲန့ၣ် တဲဒၣ်န့ၣ် အပိၢ်စၢ်ဒီး နအိၣ်ဃူ KNU န့ၣ် 100 မျး 100 ပှဲၤပှဲၤလီၤ. အဃိန့ၣ် လၢပှၤတနီၤနီၤတဲဝဲဒၣ် KNU န့ၣ် အဒွဲၣ်အူဝဲကသံၣ်ကသ့ၣ်န့ၣ် အိၣ်ဒၣ်အဘါပျးဝဲလီၤ. လၢအတၢ်လၢတဒွဲၣ်အူအပာ်လၢအတၢ်လီၢ်ခံန့ၣ် အိၣ်ဒီဒူၣ်န့ၣ် အဒိမ့မ့ၢ်နၤန့ၣ် နအဲၣ်ဒိးတဲအါထီၣ်က့ၤလၢတၢ်ဂ့ၢ်တခါန့ၣ်လီၤ. ယအဲၣ်ဒိးတဲဒ်တဲတသ့ဘၣ် သနာ်က့အီၤဒီး အကဲပမ့ၢ်တဲယါန့ၣ် ပဘၣ်ဟ့ၣ်ဒီး proof ယဲမး. အကဲခီပညီန့ၣ်န့ၣ် အပာ်ဝဲဖဲလဲၣ် အသ့ၣ်သ့ၣ် မတၤတဂၤလဲၣ်မၤယါန့ၣ်မး. နာ်က့ဒီး ပကွၢ်လီၤ KNU ခိၣ်နၢ်လၢပသ့ၣ်ညါတရၢအံၤန့ၣ် အကဲဝဲ အတမၤကသံၣ်မူၤဘှီးယဲဘၣ်မး. အကဲဝဲအတၢ်အိၣ်ဆၢထၢၣ်န့ၣ် အကဲဝဲဒၣ်ယါန့ၣ် အဃိန့ၣ်ဒီး ပတဲယါန့ၣ်မး. နာ်က့အီၤဒီး ပှၤလၢအတဲမ့ၢ်အိၣ်အီၤဒီး ခီပညီကဘၣ် proof ဝဲယဲမး. ကဲဘၣ်မနုၤလဲၣ်န့ၣ် တုၤလၢနတဲ ဆိကမိၣ်ကမၣ်ဝဲဒၣ်လီၤ တၢ်တခါန့ၣ် နအဲၣ်ဒိးတဲလီၤ ခါမၤဝဲဒၣ်လီၤ. အကဲဝဲဒၣ် ကလီၤဝါတၢ်ကတိၤတခါ conspiracy theory အကဲဝဲဒၣ်န့ၣ် တၢ်တခါအံၤန့ၣ် ဟဲသးကန့ၣ် ဟဲထီၣ်လၢကီၢ်သူလ့ၤဟီၣ်ကဝီၤကန့ၣ် တၢ်ကဘၣ်ဘျးဒီးကီၢ်သူလ့ၤခိၣ်နၢ်ကဘၣ်အိၣ်ကန့ၣ်န့ၣ် အကဲဝဲတၢ်ဆိကမိၣ်ယါန့ၣ်အိၣ်မး. နာ်က့အီၤဒီး တၢ်လၢယတဲသ့တခါန့ၣ် KNU အ policy တအိၣ်ဘၣ်မး မၤကသံၣ်မူၤဘှီးန့ၣ် တၢ်သူအီၤမ့ၢ်ဂ့ၤ တၢ်မၤကၤမ့ၢ်ဂ့ၤ တအိၣ်ဘၣ်မး. ကဲ ပသ့ၣ်ညါဘၣ်လၢခီပညီန့ၣ် ဒ်သိးပသ့ၣ်ညါထွဲအသိးန့ၣ် ခီပညီန့ၣ် တဲစံးထီၣ်န့ၣ် ဟဲထီၣ်လၢ ဝးသ့ၣ်မနုၤသ့ၣ်အကီၢ်ဆၢ ကဟဲလၢကရ့ၣ်နံၤအဖဲသ့ၣ်ဘၣ် ကဟဲထီၣ်ဒီးချံသ့ၣ်မနုၤဘၣ်ဖီၣ်န့ၢ်နီၤ. ပသ့ၣ်ညါပှၤဖီၣ်န့ၢ်လံ KNU ဖီၣ်န့ၢ်လံ ကဲအဒိန့ၣ် KNU ဖီၣ်ဝဲန့ၢ်န့ၣ် အမ့ၢ်မၤဝဲကစုကစုဒီးအမ့ၢ်ဆါဝဲဒၣ်န့ၣ် အကန့ၢ်ယဒီဒူၣ်လီၤ လၢက့အါမး. ဘၣ်ဆၣ်သနာ်က့န့ၣ် အဝဲသ့ၣ်သူဝဲဒၣ်အကျိၤအကျဲလၢဒွဲၣ်အူ, ကဲဒွဲၣ်အူမ့ၢ်ဒွဲၣ်အူထဲတဂၤန့ၣ် အကဲဝဲဒၣ် ပကတဲ အဝဲအဘၣ်ဒိသန့ၣ် ကီၢ်ကၠီၣ်တဲၣ်တသ့ၣ်ညါထွဲအဃိန့ၣ် အဝဲကိးဒီး ကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါသ့ၣ်တဖၣ်ဒီးဟဲအဃိန့ၣ် အဝဲသ့ၣ် တၢ်ဂ့ၢ်လၢတၢ်ဒွဲၣ်အူတခါအံၤန့ၣ် အဝဲအဲၣ်ဒိးပာ်ဖျါထီၣ်ဝဲအတၢ်ဂ့ၢ်ခိၣ်သ့ၣ်န့ၣ်မတၤလဲၣ်. အတၢ်ဂ့ၢ်ခိၣ်သ့ၣ်န့ၣ် အကဲဝဲတဘျီခါန့ၣ်နီၤ လၢပတၢ်လဲၤခီဖျိမး တဘျီခါန့ၣ်န့ၣ် အဝဲန့ၣ် ပပှၤကလုာ် တနီၤနီၤန့ၣ် မ့ၢ်တနာ်အီၤခိၣ်နၢ်န့ၣ် တဘျီခါန့ၣ် ကၠီၣ်တဲၣ်အခိၣ်နၢ်န့ၣ် အနာ်အီၤ KNU ခိၣ်နၢ်ကနၣ်လီၤမး ခီပညီန့ၣ် ကသံၣ်မူၤဘှီးအံၤန့ၣ်န့ၣ် KNU ခိၣ်နၢ်မၤစၢၤသ့န့ၣ် အဝဲလၢတၢ်ဖီၣ်မ့ၢ်ဂ့ၤ တၢ်ဟ့ၣ် information မ့ၢ်ဂ့ၤန့ၣ် မၤစၢၤသ့န့ၣ် အဝဲသ့ၣ်အါကိးဝဲတကးဒံးဘၣ်န့ၣ် ဘၣ်ဃးလၢကသံၣ်မူၤဘှီးတၢ်ဂ့ၢ်အံၤန့ၣ် ခီဖျိလၢ KNU ဆၢထၢၣ်လိၤလိၤလၢအခီပညီန့ၣ် တမၤကါဘၣ် လီၤန့ၣ် တဟ့ၣ်ဂံၢ်ဟ့ၣ်ဘါပှၤကမျၢၢ်သူဘၣ်အဖီခိၣ်န့ၣ်ဒီး ဝဲန့ၣ် ကၠီၣ်တဲၣ် လၢတၢ်ခူသူၣ်န့ၣ် ကၠီၣ်တဲၣ်န့ၣ် အမၤစၢၤဝဲန့ၣ် ပပှၤဖးအါညါမး အကဲဝဲနၤဂ့ၤတၢ်ဂ့ၢ်တနီၤဒီး အကဲဝဲအပူၤကွံာ်လံဒီး ပတဲက့ၤတၢ်လီၤ မ့မ့ၢ်လၢညါဒီး ပတတဲအါမး အကဲအဃိန့ၣ်ဒီး အကဲဝဲဒၣ်န့ၣ် ခီတဲလၢကၠီၣ်တဲၣ်န့ၣ် အကဲဝဲဒၣ်န့ၣ် အနာ်အီၤပှၤလၢတၢ်ဂ့ၢ်အဖီခိၣ်န့ၣ် တုၤလၢပမ့ၢ် ပန့ၢ်ပဖီၣ်န့ၢ်ဒီး ပကမၤဟးဂီၤဘျီန့ၣ် အကဲဝဲဒၣ် အကဲမ့ၢ်တၢ် ပဘၣ်ဟ့ၣ် message က့မး ဆူကၠီၣ်တဲၣ်အိၣ်န့ၣ် တၢ်တခါန့ၣ် ပ policy န့ၣ် အိၣ်ဒ်သိးသိးလၢညါလံၤလံၤလီၤ အကဲဝဲဒၣ် တၢ်ဝဲန့ၣ်န့ၣ် ပဝဲန့ၣ်လၢသုကီၢ်သုပှၤကလုာ် အဝဲန့ၣ် ပတဲလၢန့ၣ် အသုတဘၣ်ထွဲဒီးကသံၣ်မူၤဘှီးဝဲန့ၣ် ပတြီစၢၤသုလီၤန့ၣ် သုတလဲၤနုာ်လီၤလၢသုကီၢ်အိၣ်န့ၣ် အကဲဝဲဒၣ် တၢ်ဂ့ၢ်တခါန့ၣ်မး အကဲဝဲ ခီပညီန့ၣ် ပတၢ်အိၣ်ဆၢထၢၣ်လၢညါဒီးခဲအံၤန့ၣ် ဒ်သိးသိးလီၤန့ၣ် အကဲဝဲန့ၣ် တၢ်ဟ့ၣ် message ဝဲကၠီၣ်တဲၣ်ပဒိၣ်ယါန့ၣ် အဂီၢ်လီၤမး ယၤတဂၤတၢ်ထံၣ်န့ၣ်ယါန့ၣ်မး ကဲအဒိန့ၣ် တၢ်မၤတၢ်ဘၣ်ဆၢန့ၣ် အဒိန့ၣ် နမၤဘျီန့ၣ် တၢ်ဒုးတၢ်ယၤထီဘိန့ၣ်တနၢၤဘၣ်ဒီး နဘၣ်ဂုာ်ခံ ပကတဲဆိၣ်ကွ့နီၤ ပဘၣ်ကွၢ်န့ၢ်အီၤ ကဲဝဲ ခဲနုာ်အတၢ်န့ၣ် ပကတဲသ့ၣ်မးလၢဃၣ်ဒီးပယီၤန့ၣ် အဘျီတဖၣ်ဘျီဒၣ် ဘၣ်ဆၣ်တုၤလၢအဘၣ်ဂုာ်ခံန့ၣ် ဂုာ်ဘၣ်လၢကီၢ်ကၠီၣ်တဲၣ်အကီၢ်ပူၤအါဒၣ်တက့ၢ်လၢ အဝဲဆှၢက့ၤတၢ်ဖိတၢ်လံၤမ့ၢ်ဂ့ၤ မၤပူၤဖျဲးသုးဖိသံၣ်ဖိမ့ၢ်ဂ့ၤန့ၣ် အကဲဝဲဆိၣ်ကွ့အလဲၢ်အအိၣ်မူသ့ဂီၢ်န့ၣ်လၢ ခီဖျိလၢအဝဲသ့ၣ်ထီဒါဝဲဒၣ်ကသံၣ်မူၤဘှီးတခါအံၤအဃိန့ၣ် အကဲထီၣ်သးကန့ၣ်ပၣ်ယၤ အကဲဝဲ တၢ်ဂ့ၢ်အခိၣ်သ့ၣ်ဝဲန့ၣ်လီၤ. အကဲဝဲဒၣ်န့ၣ် ဝဲန့ၣ် ကီၢ်သူလ့ၤခိၣ်နၢ်န့ၣ် ပမ့ၢ်တဲဒိးသန့ၤသးဒီးကီၢ်ကၠီၣ်တဲၣ် ဟီၣ်ကဝီၤတပူၤညါ အဃိန့ၣ်ဒီး အဝဲသ့ၣ်ဘၣ်အိၣ်ဝဲဒၣ် ပတဲလၢန့ၣ် ဝဲန့ၣ်က့ၤကွၢ်ဒီး အဝဲန့ၣ် ဟိတၢ်မၤကၤကသံၣ်မူၤဘှီးလီၤမး. အဒိန့ၣ် ကၢ်သိးဝဲန့ၣ် ဝဲန့ၣ် တၢ်ဖီၣ်စုကဝဲၤကရူၢ်အဂၤန့ၣ် ဒ်အကဲဝဲဒၣ်န့ၣ် အဝဲသ့ၣ်မၤဝဲသ့ ဘၣ်လၢအဝဲသ့ၣ်တ base သးလၢကၠီၣ်တဲၣ်ကီၢ်နီတဒူၣ်ဘၣ်မး. အကဲ base သးလၢကီၢ်ပယီၤ အဝဲလီၤဒီး အလီၢ်မ့ၢ်အိၣ်န့ၣ် အဝဲသ့ၣ်တၢၣ်ပီၣ်အဝဲန့ၣ်မၤသကိးတၢ်ဒီးအဝဲ ပယီၤသုးပဒိၣ်လီၤမး အကဲဝဲဒ်န့ၣ် ဒီး KNU အခိၣ်နၢ်န့ၣ်န့ၣ် အထီဒါဝဲန့ၣ် သုးမီၤစိရိၤပဒိၣ်အဃိန့ၣ်ဒီး အမ့ၢ်မၤတၢ်ဂ့ၢ်ဝဲန့ၣ်န့ၣ် အကဲဝဲဒၣ် အပှၤကမျၢၢ်မ့ၢ်ဂ့ၤ အပှၤဘၣ်မူဘၣ်ဒါလဲၤထီၣ်က့ၤလီၤလၢကၠီၣ်တဲၣ်ကီၢ်ပူၤ ဒီးတၢ်ဝဲန့ၣ် ဘၣ်ဃးလၢတၢ်အီၣ်တၢ်အီတၢ် နိၣ်တၢ်လဲၤကသံၣ်ကသီလၢနကဟံးန့ၢ်လၢကီၢ်ကၠီၣ်တဲၣ်ပူၤန့ၣ် အကဲဝဲနတၢ်ခွဲးတၢ်ယာ်န့ၣ် အကဲ ဘၣ်ဒိဖးဒိၣ်မး အဃိန့ၣ်ဒီး အကဲဝဲတၢ်ဂ့ၢ်မိၢ်ပှၢ်ဝဲန့ၣ်လီၤမး. အကဲဝဲသ့ၣ်န့ၣ် အဃိန့ၣ်ဒီး အဝဲသ့ၣ်ပာ်လီၤဝဲဒၣ် ဝဲန့ၣ် တၢ်ဘျၢကနၤလၢဝဲန့ၣ် ကဘၣ်အိၣ်ကၠီၤစူၤဝဲဒၣ်ဒီးဝဲန့ၣ် တၢ်ဂ့ၢ်ဒံးတဖၣ်မး. ဒီး ပသ့ၣ်ညါဘၣ်စ့ၢ်ကီးလၢ ကညီဖီၣ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ပကတဲလၢ ထံၣ်လိာ်သးမၤဝဲတၢ်ဃူတၢ်ဖိးတခါလၢ တခးလိာ်သးဘၣ်. အမဲာ်ညါန့ၣ် အဝဲသ့ၣ်န့ၣ် အထုးထီၣ်ဝဲအ policy တခါလၢခီပညီန့ၣ် ဘၣ်တြီဆၢသကိးဝဲကသံၣ်မူၤဘှီးတခါအံၤလၢကသံၣ်ကသ့ၣ်တခါအဃိန့ၣ် အဝဲသ့ၣ်န့ၣ် အတၢ်ပာ်သူၣ်ပာ်သးအိၣ်တပူၤဃီအိၣ်ဖှိၣ်ဒီး အဝဲအၢၣ်လီၤတူၢ်လိာ်ဝဲဒၣ်လၢကတြီဆၢကဖီၣ်သကိး အဝဲပှၤလၢအသူတၢ်မ့ၢ်ဂ့ၤ ပှၤလၢအဆါတၢ်မ့ၢ်ဂ့ၤ ဘၣ်ဆၣ်သနာ်က့ ဒ်သိးနသ့ၣ်ညါထွဲအသိးန့ၣ် လၢအဝဲသ့ၣ်အတၢ်ပာ်သူၣ်ပာ်သးအိၣ်ဘၣ်ဆၣ်သနာ်က့ အဝဲသ့ၣ်မၤဝဲတုၤထီၣ်ဘၣ်ထဲလဲၣ်ညါ. အကဲဝဲဒၣ် ပကတဲဆိလၢ KNU န့ၣ် အကဲဝဲဒၣ်မၤသကိးတၢ်ဒီးအဝဲကညီဖီၣ်စုကဝဲၤအဂၤသ့ၣ်တဖၣ် အဃိဒီးအဝဲန့ၣ်အ policy လၢကမၤဟးဂီၤဝဲဒၣ်ကသံၣ်မူၤဘှီးတၢ်ဂ့ၢ်ဝဲ တၢ်မၤကၤမ့ၢ်ဂ့ၤ တၢ်အီမ့ၢ်ဂ့ၤ တၢ်ဆါမ့ၢ်ဂ့ၤမး နာ်က့ဒီးဟီၣ်ကဝီၤန့ၣ် အယီၢ်တန့ၢ်ဘၣ်. ဟီၣ်ကဝီၤတနီၤန့ၣ် ဘၣ်ထွဲဒီးကညီဖီၣ်စုကဝဲၤ အဝဲန့ၣ်အဂၤအဃိန့ၣ်ဒီး အဝဲဖီၣ်တတုၤဘၣ် ဒီး အဝဲန့ၣ် တၢ်ဂ့ၢ်ကီတခါ ခီပညီန့ၣ် ဒ်သိးအဝဲသ့ၣ်ကြၢးမၤ အဝဲန့ၣ် က အဲၣ်ဒိးမၤဝဲအသိးန့ၣ် မၤဝဲတန့ၢ်ဘၣ်, မၤတထီၣ်ဘၣ်ဘၣ်. ဒီးပကလဲၤဒီးဆူဝဲန့ၣ် ကညီဖီၣ်စုကဝဲၤအဂၤ ဒ်သိး DKBA မ့ၢ်ဂ့ၤ, ဝဲ BGF မ့ၢ်ဂ့ၤ, PC သ့ၣ်အဟီၣ်ကဝီၤန့ၣ် အဝဲသ့ၣ်န့ၣ် ပတဲလၢညါအီၤဒုး ပှၤဘၣ်မူဘၣ်ဒါတနီၤနီၤန့ၣ်မၤမး, နလၢကၠိခဲအံၤန့ၣ်ဒုး အကဲပှၤ အဝဲသ့ၣ်အခိၣ်နၢ်ဒိၣ်ထီဒီးတမၤလဲၤစ့ၢ်ကီးမး, အဝဲသ့ၣ်အိၣ်ဒီးအ policy အိၣ်ဒီးအဝဲန့ၣ် ပာ်လီၤဝဲဒၣ်တၢ်ဘျၢလၢခီပညီန့ၣ် ကမၤဟးဂီၤဝဲမး, သနာ်က့ဒီး အကဲဝဲဒၣ် တၢ်မၤကၤကသံၣ်မူၤဘှီးဝဲန့ၣ် အကဲန့ၢ်ပှၤတၢ်န့ၢ်စ့ညီတခါ, ဒီးအကဲဝဲဒၣ် အိၣ်ထီၣ်လၢ ဝဲန့ၣ် ကညီဖိကမျၢၢ်တနီၤအခိၣ်နူာ်ပူၤ, ဒီးဝဲန့ၣ် ကညီဖီၣ်စုကဝဲၤခိၣ်နၢ်လၢ အဖုၣ်လၢအခီပညီန့ၣ် အမုၢ်ကျိၤဝဲၤကွာ်တဘၣ်ဂီၢ်ဘၣ်ဒီးန့ၣ် တဒိၣ်ကဲ တဒိၣ်ကဲတဆံးကဲဆၢဝဲန့ၣ်ဒီး အိၣ်ဒီးတၢ်စိဂီၢ်မီၤကဲးတမှဲၤန့ၣ် ပှၤသ့ၣ်တဖၣ်န့ၣ် အမၤဝဲတုၤမ့ၢ်ပဆါဒ်အံၤမး, ဒီးအဃိန့ၣ်ဒီး အကဲဝဲဒၣ်ပှၤရဲန့ၣ် အမၤဟုၣ်မၤဘျါ ဒီးဟ့ၣ်စိဟ့ၣ်ကမီၤဝဲဒၣ်ပှၤကမျၢၢ်ဖိတနီၤနီၤအခီပညီန့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်မၤယၤန့ၣ်ဒီး အိၣ်ဒံးတုၤမ့ၢ်ပဆါတနံၤလီၤမး, နာ်က့ဒီး ပမ့ၢ်တဲန့ၣ် အဝဲ ခီဖျိလၢ ပှၤဘၣ်မူဘၣ်ဒါဒီး ဘၣ်ထွဲဃုာ်ဒီးတၢ်ဂ့ၢ်ဒ်အံၤအဖီခိၣ်န့ၣ်ဒီး ကဲဝဲဒၣ် အဝဲသ့ၣ် ကညီဖီၣ်စုကဝဲၤခိၣ်နၢ် အဝဲ လၢအပာ်လီၤတၢ်ဘျၢလၢကမၤဟးဂီၤကသံၣ်မူၤဘှီးဝဲန့ၣ် အကဲဝဲဒၣ်မၤဝဲတန့ၢ်ဘၣ်မး, အကဲဝဲမၤဝဲ အကဲဝဲပတဲလၢ effect အခီပညီန့ၣ် အတၢ် တထီၣ်ဘးဘၣ်မး, ဘၣ်မနုၤလဲၣ်န့ၣ် အဒိန့ၣ် အဝဲသ့ၣ်န့ၣ် ပှၤတၢ်ဖီၣ်စုကဝဲၤအိၣ်ဝဲဒၣ်လွံၢ်ဒူၣ်မ့ၢ်ဧါ, အကဲအဒိန့ၣ် အကဲထီၣ်သးလၢကညီဖီၣ်စုကဝဲၤဟီၣ်ကဝီၤဖဲအံၤလီၤ. အကဲဝဲဒၣ်န့ၣ် အဝဲကညီဖီၣ်စုကဝဲၤတဒူၣ်န့ၣ် ထံၣ်အ့ၣ်ပှၤတဂၤမၤဒီးအဝဲကသံၣ်မူၤဘှီးလီၤ, ကလဲၤဖီၣ်ဒီး လဲၤဘၣ်ထွဲဒီးလၢန့ၣ်တဒူၣ်အပှၤဒီး အဖီခိၣ်န့ၣ်ဒီး အကဲဝဲဒၣ်န့ၣ် သုအဝဲသ့ၣ်န့ၣ် သုတၢ်ဘၣ်ဂ့ၤဂူာ် သုတအိၣ်ဒိၣ်ဒိၣ်မုၢ်မုၢ်လၢ အဝဲသ့ၣ်ကဒဲကဒဲအဘၢၣ်စၢၤန့ၣ်ဒီး အဝဲတနီၤနီၤန့ၣ် အိၣ်လီၤမၢ်ဝဲ အခီပညီန့ၣ် တၢ်ဂ့ၢ်မ့ၢ်ဒိၣ်ဒီးမၤဆံးလီၤ တၢ်ဂ့ၢ်ဆံး အဝဲမၤလီၤမၢ်ဝဲကဲ အကဲဝဲညီနုၢ် အကဲကဲထီၣ်ဂ့ၤလၢတၢ်ညီနုၢ်ဒ်န့ၣ်မး, အိၣ်ဝဲဒ်န့ၣ်လီၤ. အကဲဝဲ အဝဲန့ၣ် အမ့ၢ်အတီအိၣ်ဝဲဒ်န့ၣ်လီၤမး. ကဲမ့ၢ်ဒ်န့ၣ်န့ၣ်လၢ ပအဲၣ်ဒိးတဲအီၤန့ၣ် တဟါညါပဟဲတဲပျးဝဲဒၣ်ဘၣ်ဃးဒီး ကညီဖိ အတၢ်အိၣ်သးခဲခါအံၤဒီး ကသံၣ်မူၤဘှီးတခါအံၤ ပထံၣ်ဘၣ်လၢထံဆၢကီၢ်ဆၢဒီးန့ၣ် အါထီၣ်ဝဲရၤမးဒီးပှၤဖီၣ်ဝဲန့ၢ်အါမးအဃိန့ၣ် လၢပတဲဒၣ်လၢလီၢ်ခံကတၢၢ်န့ၣ် ပအဲၣ်ဒိးတဲန့ၣ်လၢ နကဟ့ၣ်က့ၤ message လၢ အခီပညီန့ၣ် ကညီဖိလၢခိၣ်နၢ် ဖိကီၢ်နတဲခိၣ်နၢ်ဖိတနီၤအကျါမ့ၢ်ဂ့ၤဒီး ကညီဖိကမျၢၢ်တနီၤအကျါမ့ၢ်ဂ့ၤ ဒ်သိး တၢ်သ့ၣ်တဖၣ်အံၤန့ၣ် အကကဲထီၣ်ဝဲဒၣ်အခီပညီန့ၣ် သးအိၣ်ထီၣ်က့ၤလၢယမ့ၢ်မၤဆါဒီးကဘၣ်ဒိယပှၤကလုာ်လီၤန့ၣ် အဝဲတကြၢးဘၣ်န့ၣ် တၢ်တခါန့ၣ် ကဲနအဲၣ်ဒိးဟ့ၣ်က့ၤ message လီၢ်ခံကတၢၢ်ယဲလီၤ. အကဲဝဲဒၣ်န့ၣ် ဒီတနံၤသး အကဲဝဲဒၣ်လၢအဝဲန့ၣ် ကညီဖီၣ်စုကဝဲၤသ့ၣ်တဖၣ်န့ၣ် အခိၣ်အနၢ်ရၢန့ၣ် အကဘၣ်ပာ်လီၤဝဲဒၣ် အဝဲန့ၣ် ပှၤဟံးမူဒါလီၤတံၢ်လီၤဆဲးမး, ပှၤလၢအအိၣ်ဒီးအစိကမီၤမး, ပှၤလၢအအိၣ်စိကမီၤလၢတၢ်ကရၢကရိပူၤန့ၣ် မ့ၢ်ဟံးမူဒါမးဒီး အကဲဝဲဒၣ်န့ၣ် အမၤလီၤစှၤတၢ်ခဲအံၤကန့ၢ်မး, မ့မ့ၢ်လၢ နကဟးဃုထၢလၢအကဲဝဲဒၣ် နပှၤမုၢ်ဆ့ၣ်မုၢ်ဂီၤလီၤမ့ၢ်ယၤ, အကဲ နပှၤမုၢ်ဆ့ၣ်မုၢ်ဂီၤ နကဟ့ၣ်အမူဒါအါ, နဟီၣ်ကဝီၤန့ၣ်နမၤ အဝဲတဂၤဟီၣ်ကဝီၤန့ၣ်မၤယၤန့ၣ် အကဲနမၤလီၤမၢ်တန့ၢ်ဘၣ်, ဘၣ်လၢန့ၣ် အဂ့ၢ်စဲၤလံမး, ဒီးအဝဲန့ၣ်တခါ ဒီးတၢ်ဂ့ၢ်လၢယအဲၣ်ဒိးတဲတခါန့ၣ် အကဲ ပဝဲဒၣ် ပကဲပှၤလၢအပဲာ်ထံနီၤဖး ကၢ်သိးနၤဒီးယၤအဒိန့ၣ် ပပဲာ်ထံနီၤဖးတၢ်နီၤ, အကဲနီၤ အကဲဝဲတုၤလၢပတဲတၢ်ဘၣ်ဃးလၢကသံၣ်မူၤဘှီးတခါန့ၣ် အကဲဘၣ်ဒိ အကဲတၢ်ဂ့ၢ်ကီအါမး, အဒိန့ၣ် ပမ့ၢ်ပဲာ်ထံနီၤဖး ပပှၤခိၣ်ပှၤနၢ် အကဲပခိၣ်ပနၢ်လၢ အဝဲန့ၣ် အမၤ အဒိန့ၣ် KNU ခိၣ်နၢ် ပမ့ၢ်ပဲာ်ထံနီၤဖးလၢ ခီပညီန့ၣ် အဘၣ်ထွဲဒီးကဲတၢ်မၤကၤကသံၣ်မူၤဘှီးလီၤ, အကဲအဝဲသ့ၣ်အကစၢ်ဒၣ်ဝဲမၤက့ၤပာ်ခူသူၣ်က့ၤန့ၣ် ပမ့ၢ်တဲန့ၣ် အကဲအတဘၣ်ဒိထဲပှၤလၢ ပတဲအီၤတဒူၣ်န့ၣ် ဘၣ်ဒိပပှၤကညီဒီကလုာ် အတၢ်အိၣ်ဆၢထၢၣ်မး, အကဲဝဲန့ၣ် ပတဲလၢန့ၣ် အဝဲန့ၣ် တၢ်မ့ၢ်တီလီၤမး, အကဲဝဲန့ၣ် ပှၤကညီန့ၣ် အတၢ်အိၣ်ဆၢထၢၣ်န့ၣ် ယရှဲရှဲဖိလီၤ, နာ်က့ဒီးဟီၣ်ကဝီၤန့ၣ် အကဲဝဲဒၣ်န့ၣ် အကဲဝဲန့ၣ် ဘံဘူအသးဒီးအဂံၢ်စဲၤဖီခိၣ်န့ၣ် နမၤအီၤ ဝဲန့ၣ် တန့ၢ်ဘၣ် တတဲာ်ဖျုဖျုတန့ၢ်ဘၣ်အဃိန့ၣ်ဒီး လၢပှၤကညီ အခီပညီ ဝဲန့ၣ် ပပှၤခိၣ်ပှၤနၢ်မး KNU ခိၣ်နၢ်အတၢ်အိၣ်ဆၢထၢၣ်ဒီးအတၢ်မၤအကျိၤအကွာ်န့ၣ် အကဲတၢ်ဂ့ၢ်ကီအိၣ်တပူၤမး, အဝဲတၢ်တခါန့ၣ် အဝဲန့ၣ် ပမ့ၢ် ဘၣ်မနုၤလဲၣ်န့ၣ် နမ့ၢ်ပာ်ဒ့ၣ်ပာ်ကမၣ်နခိၣ်နနၢ်လၢအဘၣ်မၤ အဝဲတၢ်မၤကသံၣ်မူၤဘှီးဘျီန့ၣ်န့ၣ် အကဲဝဲဒၣ် အဟူထီၣ်သါလီၤလၢကလံၤကျါ, ကလံၤကျါလီၤန့ၣ် လဲၤက့ၤလၢတၢ်ဂ့ၢ်နီၢ်ကီၢ်လၢ ပှၤထံၣ်က့ၤဝဲန့ၣ်အီၤ ပှၤတၢ်ကရၢကရိတခါအံၤန့ၣ် အကဲဝဲဒၣ် အဝဲ ပတဲလၢန့ၣ် အတမ့ၢ်ပှၤလၢ ပပာ်ဂံၢ်ပာ်ဘါသ့လၢ အမၤစၢၤပှၤလၢတၢ်မၤဟးဂီၤကသံၣ်မူၤဘှီးဝါန့ၣ်လီၤန့ၣ် အဝဲန့ၣ် တၢ်ပတဲလၢနတၢ်အိၣ်ဆၢထၢၣ် နတၢ်ဂ့ၢ်ကီဟဲပိာ်ထွဲတၢ်ခံတပူၤသ့မး. ဒီးမုၢ်ဂီၤယတဲနၤလၢအဘၣ်ဃးဒၣ်လၢ ဒ်သိးလၢပပှၤကမျၢၢ်အကျါကသူလီၤစၢ်မ့ၢ်ဒီး ပှၤဆါတၢ်ပှ့ၤတၢ်သ့ၣ်တဖၣ်န့ၣ် အသုတဆါတၢ်တဂ့ၤအဂီၢ်မ့ၢ်ဂ့ၤန့ၣ် message န့ၣ် message န့ၣ် အကဲဝဲဒၣ်န့ၣ် အကဲဝဲဒၣ်နီၢ်နီၢ်ဒီး ပှၤတၢ်ကရၢကရိခဲလၢာ်န့ၣ် အဝဲသ့ၣ်ကဘၣ်အိၣ်ထီၣ်ဒီးအဝဲတၢ်ဟ့ၣ်တၢ်သ့ၣ်ညါမး, တၢ်ဟ့ၣ်တၢ်သ့ၣ်ညါ ဒီးအကဲဝဲဒၣ်န့ၣ် လၢတမ့ၢ်ထဲတၢ်ကရၢကရိလၢကမျၢၢ်အကျါဒၣ်လဲာ်န့ၣ် ဖဲမ့ၢ်နမၤအီၤန့ၣ်န့ၣ် အဝဲန့ၣ် ကသံၣ်ကသ့ၣ်တခါအံၤန့ၣ်န့ၣ် နမ့ၢ်သူအီၤဒီး ဟးဂီၤနကစၢ်အတၢ်ဝဲန့ၣ် အတၢ်အိၣ်ဆူၣ်အိၣ်ချ့မ့ၢ်ယၤ, ဒီးနမ့ၢ်ဆါအီၤဒီး အမၤဘၣ်ဒိပှၤတၢ်အိၣ်မူလီၤ. ဒီးနပှၤကလုာ်ဝဲန့ၣ် ပတဲလဲၣ် အခိၣ်အနၢ်မ့ၢ်မၤဒီး ဘၣ်ဒိနပှၤကလုာ် ဒီတကလုာ်အဝဲ အတၢ်အိၣ်သးလီၤ. တၢ်သ့ၣ်ညါသ့ၣ်တဖၣ်န့ၣ် မ့ၢ်နုာ်လီၤမးဒီး အကသံၣ်မူၤဘှီးအံၤန့ၣ် ကဲဝဲ အဝဲန့ၣ် မ့ၢ်တမ့ၢ်တၢ်ဂ့ၤဘၣ်လီၤန့ၣ် ကဲဝဲဒၣ် အဝဲန့ၣ် ပတဲလဲၣ်န့ၣ် ကဟဲလီၤစှၤမး လီၤမၢ်ဒ်တန့ၢ်ဘၣ် ကလီၤစှၤလီၤ. အကဲကယီကယီမး ဘၣ်မနုၤလဲၣ် နာ်က့ဒီး ပက့ၤကွၢ်ဒၣ်လၢပှၤကညီဟီၣ်ကဝီၤ ပကီၢ်သူလ့ၤဟီၣ်ကဝီၤန့ၣ်ယါ နီၢ်နီၢ်ဒီး အကဲ ပတၢ်ဂ့ၢ်ရၢအံၤန့ၣ် နမ့ၢ် နအိၣ်ဒ်အံၤန့ၣ် နတဲလီၤန့ၣ်ယါ နတဖံဘၣ်ဘၣ်. နမ့ၢ်က့ၤဒၣ်လၢကီၢ်ပူၤန့ၣ် နမ့ၢ်လဲၤဘၣ်လၢထံလီၢ်ကီၢ်ပူၤန့ၣ် နမ့ၢ်ထံၣ်လၢနမဲာ်န့ၣ် အနါန့ၢ်ဒံး အဝဲဟိပတဲလဲၣ် နထံၣ်ကၠိလၢပှၤနၢ်ဟူဒီးပှၤတဲဒံးမး အကဲဝဲန့ၣ် အလီၤသးဘၣ်ဒိဒီဒူၣ်မး. အဃိန့ၣ်ဒီး အကဲဝဲဒၣ်န့ၣ် အဝဲန့ၣ်မ့ၢ်တၢ်ဂ့ၢ်ကီတခါလီၤ. ခီပညီန့ၣ် အိၣ်ဒၣ်တခါလၢပဘၣ်ဟ့ၣ်တၢ်သိၣ်လိလီၤ. ပကဘၣ် ခီပညီန့ၣ် မၤဒ်အံၤ နကဝဲန့ၣ် ပာ်ဒ့ၣ်မး ပှၤဒူၣ်န့ၣ် တမၤဘၣ်ဒ်အံၤန့ၣ် အကဲအဘျုးတအိၣ်ဘၣ်. အကဲတခါန့ၣ်လၢ ခီပညီန့ၣ်န့ၣ် ပကဃုစၢၤကျဲ ပှၤလၢအတၢ်သ့ၣ်ညါအိၣ်လၢဘၣ်ဃးလၢ ဝဲန့ၣ် တၢ်မၤဟးဂီၤကသံၣ်မူၤဘှီး အတၢ်သ့ၣ်ညါမ့ၢ်အိၣ်န့ၣ် အဝဲန့ၣ် ဟ့ၣ်ကူၣ်ဟ့ၣ်ဖးစၢၤ အဝဲအိၣ်ဒၣ်ကျဲဘိန့ၣ်လီၤမး. ထံလီၤကၠီၤလၢသဒီကၠိဒီး အိၣ်ယၤ အိၣ်ယၤလဲၣ် အိၣ်တနီၤ. ထံလီၤကၠီၤလၢသဒီကၠိန့ၣ် လၢအပူၤကွံာ်န့ၣ် ဘၣ်သ့ၣ်သ့ၣ်လၢကညီဖီၣ်စုကဝဲၤအကျါဒီးကအိၣ်မး, အခဲအံၤဒ်တအိၣ်ဘၣ်. အကဲဝဲဒၣ် ပမ့ၢ်တဲတၢ်ကတိၤလၢာ်န့ၣ် လၢညါကီ DKB ခိၣ်နၢ်သ့ၣ် အကဲဝဲ BGF ခိၣ်နၢ်သ့ၣ်န့ၣ် ဘၣ်ဃးဒီးတၢ်မၤကၤကသံၣ်မူၤဘှီးန့ၣ် အတပူၤဘၣ်. နာ်က့ခဲအံၤန့ၣ်န့ၣ် အစးထီၣ်အသ့ၣ်ညါဝဲအပှၤကလုာ် အဝဲန့ၣ် အပှၤကမျၢၢ်ဘၣ်ဒိနာ်က့ဒီး အစးထီၣ်မၤဒုးအိၣ်ထီၣ်ဝဲတၢ်သိၣ်တၢ်သီမး. နာ်က့အဂံၢ်စဲၤလီၤန့ၣ် အမၤတန့ၢ်ယဲဘၣ်မး. အကဲဝဲ မၤသ့ၣ်ထံယၤမူၤတအိၣ်ယဲဘၣ်မးန့ၣ် တၢ်န့ၣ်ဒၣ်လီၤ. တဟါညါပဟဲတဲဝဲဒၣ် ဘၣ်ဃးလၢကသံၣ်ကသ့ၣ် ကသံၣ်မူၤဘှီးတၢ်ဂ့ၢ် ပထံၣ်ဝဲဒၣ်လၢ သုးက့နွံပူၤနီၤ သုးလီၢ်ခိၣ်သ့ၣ် အဝဲဒွဲၣ်အူဝဲဒၣ်ကသံၣ်ကသ့ၣ်န့ၣ် ဒုးဖးယံာ်လံနီၤ. ပဆိကမိၣ်လၢပကတဲက့ၤဝဲဒၣ်ဘၣ်ဃးဒီး ကသံၣ်ကသ့ၣ်အဂ့ၢ်တခါအံၤန့ၣ် ပတၢ်တိာ်ပာ်အိၣ် ဘၣ်မနုၤဃိလဲၣ်ဒီး ပထံၣ်ဘၣ်လၢ ပှၤတနီၤနီၤကဆိကမိၣ်ကမၣ်လၢ KNU န့ၣ် မၤတၢ်ကသံၣ်ကသ့ၣ်လီၤဒီး အသ့ၣ်ကစၢ်လီၤထွံၣ်ထီၣ်လီၤဒွဲၣ်အူဝဲဒၣ်နီၤ. ဘၣ်ဆၣ်သနာ်က့ ပအဲၣ်ဒိးတဲဟီန့ၣ်ဒီး ပတၢ်သ့ၣ်ညါလီၤတံၢ်လီၤဆဲးန့ၣ် KNU ပူၤန့ၣ် အတအိၣ်ဘၣ် ပှၤတမၤဝဲဘၣ်ဒီး ပှၤဖီၣ်န့ၢ်ဝဲဒၣ်လၢ ပှၤကိးပူၤတၢ်သ့ၣ်တဖၣ်ဒီး ဒ်သိးကီၢ်ကၠီၣ်တဲၣ်သ့ၣ်တဖၣ်န့ၣ် အကပာ်ကဲပှၤကညီဒီးပှၤကညီသ့ၣ်တဖၣ်စ့ၢ်ကီး တၢ်လၢအဝဲသ့ၣ်မၤတ့ၢ်ဝဲဒၣ်လၢတၢ်ထီဒါဝဲ ကသံၣ်မူၤဘှီးတခါအံၤ လၢဖုဘိၣ်မၠးသ့ၣ်အစိၤဟဲလီၤတဆီတဆီ အဝဲသ့ၣ်န့ၣ် ထီဒါဃာ်ဝဲဒီး ပာ်ဖျါထီၣ်လၢကီၢ်ကၠီၣ်တဲၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒီး တၢ်ကစီၣ်သ့ၣ်တဖၣ်ဝဲခီပညီန့ၣ် အဝဲသ့ၣ်န့ၣ် အတမ့ၢ်ပှၤ ပကတဲလၢကညီ တီခိၣ်ရိၣ်မဲပှၤကညီတကလုာ်အံၤ တကရၢအံၤန့ၣ် တမ့ၢ်ပှၤလၢအမၤကသံၣ်မူၤဘှီးဘၣ်န့ၣ် အဝဲသ့ၣ်ပာ်ဖျါထီၣ်ဃုာ်ဝဲ ဒီး ပထံၣ်ဘၣ် ပသ့ၣ်ညါဘၣ်စ့ၢ်ကီးလၢကညီဖိဖီၣ်စုကဝဲၤ အကျါအဂၤသ့ၣ်တဖၣ်န့ၣ်နီၤ လၢ သုးခိၣ်သုးနၢ်လၢအတဒိၣ်တဆံးဖဲကြၢးဖဲကြၢးလၢအဝဲသ့ၣ်ပၢဘၣ်ဟီၣ်ကဝီၤဖဲကြၢးဖဲကြၢးန့ၣ်နီၤ အဝဲသ့ၣ်န့ၣ် ပကတဲလၢ အဝဲသ့ၣ်အအိၣ်ဒီး casino ဖးဒိၣ်ဘၣ်ဒီး အဝဲသ့ၣ်မၤဖဲအဝဲ ပကတဲဖဲ ပှၤထိဟံလိသ့ၣ် အီကလိသ့ၣ်ဖဲန့ၣ်နီၤ အဝဲအိၣ်ဒီးကသံၣ်ကသ့ၣ်လၢပှၤဆါဝဲဒ်န့ၣ် အအိၣ်ဝဲအဃိန့ၣ်နီၤ ယအဲၣ်ဒိးတဲန့ၣ်ဟီန့ၣ် တၢ်သ့ၣ်တဖၣ်န့ၣ် ပဟဲတဲတကိးတဟါညါဒ်သိး ခိၣ်နၢ်ဖိဒ်န့ၣ်သ့ၣ်တဖၣ်စ့ၢ်ကီး ကသ့ၣ်ညါက့ၤဝဲဒၣ်လၢအပှၤကလုာ်ခါဆူညါအဂီၢ် ကလီၤစၢ်က့ၤဝဲဒ်သိး အသုတအါထီၣ်တဂ့ၤ ဘၣ်မနုၤ ပဒိၣ်ထီၣ်လၢညါဒီး ပကတဲတမးလၢပဝဲန့ၣ် ပလဲၤခီဖျိဘၣ် ပသ့ၣ်ညါဘၣ်လၢ ပကဲပှၤသးစၢ် ဘၣ်တုၤလၢပကဲထီၣ်ပှၤသးပှၢ်ဘျီန့ၣ် ပထံၣ်ဝဲလၢတၢ်ဝဲန့ၣ် အဘၣ်ဒိဝဲဒၣ်နနီၢ်ခိယဲၢ် အဘၣ်ဒိဝဲဒၣ်နပှၤကလုာ်ယဲၢ် ဘၣ်ဒိနဟံၣ်ဖိဃီဖိယဲၢ် ဘၣ်ဒိတၢ်ခဲလၢာ်အဃိန့ၣ်နီၤ ပဟဲတဲပၠးဝဲဒၣ်လၢတဟါညါလၢ အခီပညီန့ၣ် တၢ်ကရၢကရိသ့ၣ်တဖၣ်အကျါန့ၣ်ဒုး တပူၤဖျဲးခဲလၢာ်ဒံးဘၣ် ဘၣ်ဆၣ်သနာ်က့ အိၣ်ဒၣ်တခါလၢ အိၣ်ဟဲထီၣ်န့ၢ်ဆံးလဲၣ် အဟဲကလဲၣ်တဆီတဆီဒီး ခါအံၤပှၤစးထီၣ်တြီဆၢယဲၢ် ပှၤတြီဆၢန့ၢ်ထဲလဲၣ်တန့ၢ်ထဲလဲၣ်န့ၣ် ပဟဲတဲပၠးဒ်သိး ကန့ၢ်ဝဲ information တနီၤလၢ ခါဆူညါစ့ၢ်ကီး ပတၢ်မၢလၢပှၤလၢအမၤတၢ်သ့ၣ်တဖၣ်န့ၣ် ကဂုာ်ကျဲးစၢးသ့က့ၤစုဒ်သိး ကကဲထီၣ်ဝဲဒၣ် ပကတဲလၢ တၢ်ဘျုးတၢ်ဖှိၣ်လၢပှၤကလုာ်အဂီၢ်အဃိန့ၣ် ပဟဲတဲပၠးဘၣ်ဃး video တချံးလၢကသံၣ်ကသ့ၣ် ဒီးပပှၤကညီဖိတၢ်သးလၢတဟါညါလီၤ. အဃိန့ၣ်လၢတဟါညါပဝဲခံဂၤဘၣ်တဲသုဝဲဒၣ်လၢ တၢ်ဘျုး.